နံၤလၢအဂ့ၤ နံၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ ဟဲကဒီးလံနီၤ 11 သီ 2025 တၢ်ကစီၣ်တခါလၢယကဒုးသ့ၣ်ညါဒီပုၢ်ဝဲၢ်န့ၣ် မ့ၢ်ဝဲဒၣ် live show လၢ Amazing TV, Amazing TV ဒုးမ့ၢ်တၢ်ကစီၣ်သန့လၢအမံၤဒိၣ်, တၢ်ကစီၣ်န့ၣ် အအိၣ်တဘျုးမျိုးလၢကီၢ်ကၠီၣ်တဲၣ်ပူၤ ဒီပုၢ်ဝဲၢ်, တၢ်ကစီၣ်ဘၣ်ဃးလၢ interview ဒီးသမံသမိးတၢ်မ့ၢ်တၢ်တီတခါ ဒီးတၢ်ကစီၣ်သန့လၢအဝဲကတိၤဖျါထီၣ်တၢ်ကစီၣ် အအိၣ်ခံကလုာ်မးလၢ ကီၢ်ကၠီၣ်တဲၣ်ပူၤလၢ ဘၣ်တၢ်ပာ်ပနီၣ်အီၤ, အကါဃၢၤရၢဒီးကမ့ၢ်ဝဲဒၣ် YouTube အတၢ်ကစီၣ် ဒ်သိးယတဲ ဒ်သိးပှၤကါဃၢၤတဲနီၤ, ဘၣ်ဆၣ်တၢ်ဂ့ၢ်တခါအံၤန့ၣ် အမ့ၢ် live show နီၤ, ယကွၢ်တုၤလၢကတၢၢ်ဒီး ယကပာ်လီၤညီအခိၣ်တီလၢ ပှၤကတိၤ လဲၣ်, ပှၤကတိၤစဲ တၢ်ကစီၣ်လၢအမံၤဟူသၣ်ဖျါတဂၤတလဲၤ လၢ DSI အအိၣ်ဘၣ်နီၤ, DSI ကိးမး အဝဲတလဲၤဘၣ်, ပကတဲမးယဲန့ၣ် တလဲၤဘၣ်, တၢ်ဂ့ၢ်န့ၣ်အိၣ်ဒၣ်ဃီတလဲၤဘၣ် အဂ့ၢ်အကျိၤဒ်လဲၣ်. ပှၤတဂၤအံၤအမံၤဒ်လဲၣ်နီၤ, အမံၤဝဲဒၣ်လၢပကိးလၢ ဖံနုၣ် ဖံနုၣ်နီၤ, ကၣ်ဆဲ ကၣ်နၢၣ်ဖျီ, အဝဲပကိးလၢ พิธีกร တဂၤ ပှၤလၢ အ interview သမံသမိးထုးဖျါထီၣ်က့ၤတၢ်ဂ့ၢ်လၢပှၤတဒိးန့ၢ်တၢ်ထ့သိးတုၤသိးဘၣ်န့ၣ် ဒီဒူၣ်ဒီထၢ, ဒီးမ့ၢ်ပှၤတဂၤလၢ အဂဲၤဝဲဒၣ်တၢ်ကစီၣ်ကရီသ့ၣ်တဖၣ်န့ၣ်ဒီး အမံၤဒိၣ်သၣ်တုၤဝဲ ပကတဲမးနီၣ်ဂံၢ်တၢလၢကီၢ်ကၠီၣ်တဲၣ်ပူၤ ပတဲသ့လီၤ. ဘၣ်မနုၤလဲၣ် လၢ 3 နံၣ်အပူၤကွံာ်န့ၣ် အဝဲဒၣ် သမံသမိးဝဲဒၣ်ပှၤလၢအအိၣ်လၢချံပူၤသ့ၣ်တဖၣ်လၢဘၣ်ဃးဒီးမုၢ်ဂဲၤဒိတဂၤအတၢ်သံ, ဒီးတဲဝဲဒၣ်ဆါဆါဘျါဘျါအကတၢၢ်န့ၣ် ပကီၢ်မၢအီၤ မၢအလဲၤ ကဲဝဲဒၣ် ကၠီၣ်တဲၣ်ကိးဝဲ พยาน พยานในศาล ကဲပှၤအုၣ်သးတဂၤလၢအနၢ်ပၢၢ်ထွဲတၢ်ဂ့ၢ်တခါအံၤအခံ, တနံၤညါအံၤခီန့ၣ် DSI กรมสอบสวนคดีพิเศษ ကိးအီၤမၢ ဒ်သိးကသမံသမိးအါထီၣ်အတၢ်ဂ့ၢ်တမံၤမံၤ ဘၣ်ဆၣ်အဝဲတလဲၤဘၣ်. အတလဲၤဘၣ်န့ၣ် အနၣ်ရံၣ် 10 မး ပှၤဆ့ၣ်အီၤ နာ်က့တလဲၤဝဲဘၣ်, ဒီးပျၢ်လီၤဝဲဒၣ်လၢ ကမ့ၢ်အပီၢ်ရီတဂၤသ့နီၤ လဲၤစံးပၠးက့ၤတၢ်ဂ့ၢ်တၢ်ကျိၤတခါအံၤ ဒီးပှၤအိၣ်ခိးကွၢ်လီၤ, လၢန့ၣ်တကပၤ လၢ သရၣ်ဖးဒိၣ်ပၢ်ထ့ၣ်ဘၣ် အဆရိယၣ်ဒီး Doctor ထဝၣ်ဆဲမ့ၢ်ဂ့ၤန့ၣ် ဒီး DSI န့ၣ် အဝဲသ့ၣ်အိၣ်ခိးဝဲဒၣ်ခိၣ် သနာ်က့န့ၣ် အဝဲဒၣ်တလဲၤဘၣ်. တလဲၤဘၣ်န့ၣ် ဆီတလဲဝဲဒၣ် မုၢ်နံၤမုၢ်သီဒီးတၢ်ဆၢကတီၢ် ကလဲၤထံၣ်က့ၤဝဲလၢခံ. Okay, ဒီပုၢ်ဝဲၢ်ကညီဖိ ပကလဲၤဒီးဆူညါမုၢ်ကီၢ်ဘၣ်လၢ ပုၢ်ဒ့တဂၤလၢဘှီန့ၢ်ယ စၣ်လ့တခိၣ် ဟဲနီၣ်ပၠးဝဲဒၣ်လၢယမဲာ်ညါ အခီပညီယတနာ်အီၤဘၣ်မး ယတလၢကဲထီၣ်ဘၣ် တနာ်အီၤဘၣ်ဒီး ဟဲနီၣ်ပၠးလၢယမဲာ်ညါဒီး အတၢ်ကဲထီၣ်ကစီဒီဒီးအစဲးအဖီ ဘၣ်ဆၣ်သနာ်က့တဝံၤခဲလၢာ်ဒံးဘၣ် သၢကပၤ တၢ်ကိၢ်ခါပဘၣ်တီအီၤထံထုးအီၤထံ အဃိသတးန့ၣ် ပသိလ့ၣ်တအိၣ်ဘၣ် ပကဘၣ်မၤလၢသိလၣ်ယါနီၤ ကိးဝဲဒၣ် ခီၣ်ရံၣ်သၢပ့ ဒီး ယတက့ၤလီၤ ယမၤတၢ်ကစီၣ်တဝံၤဒံးဘၣ် အဝဲဒၣ်က့ၤဝဲဒၣ် ဒီး တၢ်ဂ့ၢ်န့ၣ် တၢ်သံကွၢ်ထီၣ်ဘၣ်မတၤဒုလၢ ဖံနုၣ်တလဲၤအိၣ် DSI လၢ အနၣ်ရံၣ် 10 လၢ DSI ဆ့ၣ်ဃာ်တၢ်ဆၢကတီၢ်လဲၣ်န့ၣ် အဝဲဒၣ်စံးဆၢဝဲဒ်အံၤ ယအိၣ်ဘၣ်လၢတၢ်လီၢ်လၢအကီအခဲဒိၣ်မးလီၤ. ယမ့ၢ်လဲၤခါအံၤန့ၣ် ကမ့ၢ်ဝဲဒၣ် တၢ်သံကွၢ်လၢပှၤကသံကွၢ်ယၤန့ၣ် ယမ့ၢ်ကတိၤဖျါထီၣ်န့ၣ် ကမ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် အခီပညီဆၢတဲာ်ဆိလၢစံၣ်ညီၣ်ကွီၢ်အမဲာ်ညါ ဆၢတဲာ်တၢ်ဂ့ၢ်ဆိလၢ ပကတဲမး လီၢ်သ့သးလၢစံၣ်ညီၣ်ကွီၢ်အဖီခိၣ်, အဝဲန့ၣ်အိၣ်ဒီးတၢ်ကမၣ်စ့ၢ်ကီး တဲဝဲဒၣ်ဒ်န့ၣ်, ဘၣ်မတၤဒ်လဲၣ် ပုၢ်တဲမိၢ်နံၣ်ဒါန့ၣ် သးအဲၣ်ဒ်သိးသးပုၢ်လီၤ. သးတဝံၣ်လဲၤကိးလီၤ ပှၤတဒူၣ်လၢအိၣ်လၢချံပူၤတဒူၣ်န့ၣ်, ဟဲအိၣ်သးတဘျီဘျီသးကးအီၤထံၣ်အီၤန့ၣ် ဘၣ်ထံးဖးဆါလီၤ. သနာ်က့သ့ၣ်ဂ့ၤ, သးကဲထီၣ်ဝဲပှၤအုၣ်သးတဂၤလၢကဘၣ်လဲၤထီၣ်တၢ်မူးတၢ်ရၢ်ဒီး တၢ်စံၣ်ညီၣ်န့ၣ် ဆၢတဲာ်န့ၣ် အဆၢကတီၢ်တဘၣ်ဒံးဘၣ်, ဒီးဟဲထီၣ်ကဒီး တၢ်ဂ့ၢ်လၢအသီတခါလၢ ဒုးအိၣ်ထီၣ်ဝဲလၢညါန့ၣ် တပလီၢ်သးဘၣ် ခီဖျိလၢအီမူၤအသးလၢသံဒီး ဒုးကဲထီၣ်ပှၤတဂၤအတၢ်သံ, အခါအံၤန့ၣ် တၢ်ဂ့ၢ်အါထီၣ်ကဒီးလၢ အိၣ်ဒီးတၢ်ရဲၣ်တၢ်ကျဲၤမုၢ်နီတဘျီ မၤသံပှၤတဂၤန့ၣ် ဆူၣ်မဲာ်ကဲၤမဲာ်ဒီး ဟံးဃာ်ဝဲဒၣ်အတၢ်သဘျ့ တုၤဝဲဒၣ်လၢအသံတစုအဃိသတးန့ၣ် တၢ်လဲၤတသ့ဒံးဘၣ် တနံၤညါ, သနာ်က့ပျဲလီၤဝဲဒၣ်အခၢၣ်စးလၢကလဲၤစံးပၠးတၢ်, တတဲလၢၤဘၣ် အခၢၣ်စးန့ၣ် ကမ့ၢ်ဝဲဒၣ်ပီၢ်ရီလၢအဂီၢ်လီၤနီၤ. ဒီးတဲကဒီးဝဲဒၣ် တၢ်မ့ၢ်ကုၢ်ဖျါထီၣ်ဝဲဒၣ်မုၢ်ဂဲၤဒိတဂၤ အတၢ်ဂ့ၢ်ကဒီးတဘျီန့ၣ် သးကမၤစၢၤထံဆး, ဘၣ်ဆၣ်သနာ်က့ ဖံနူကၠၣ်ဆၣ်န့ၣ် အတဟူးထီၣ်ဝဲနီတထံၣ်ဘၣ်, တတဲတၢ်ဂ့ၢ်တခါအံၤန့ၣ် နီတမံၤဘၣ်, အိၣ်ဝဲဃိကဒိ, ပှၤမၤတၢ်ကစီၣ်သံကွၢ်အီၤ, ဒီးအဝဲတဲဝဲဒၣ်လၢ ကဘၣ်ယိၣ်လၢပကလီၢ်သ့သးလၢပီၢ်ရီ ဒီးစံၣ်ညီၣ်ကွီၢ်ဖီခိၣ်, ပှၤတၢၢ်ပှၤသ့မး တဲဝဲဒၣ် ကီၢ်ကၠီၣ်တဲၣ်အထံကီၢ်တၢ်ဘျၢန့ၣ် အိၣ်ဝဲကပၤအါဒိၣ်မး. မ့မ့ၢ်ဒ်န့ၣ်န့ၣ် အထံၣ်န့ၢ်ဝဲတၢ်ဒိလၢမတၤလဲၣ်, doctor တဂၤလၢအမံၤဒိၣ်လၢတၢ်ကစီၣ်သန့တခါ, ယတပှ့ၤမံၤဘၣ်မး, ခဲကီၢ် မ့ၢ်ပှ့ၤဘၣ်အမံၤအသၣ်ဒီး ခဲကီၢ်ဒီးပှၤဟံးပတၢ်ကမၣ်သ့က့ၤနီၤ. တၢ်ကစီၣ်သန့လၢအမံၤဒိၣ်တခါန့ၣ် Doctor ยิ่งศักดิ์ အဝဲဒၣ်န့ၣ် ပှၤတဲတၢ်ကစီၣ်တဂၤလၢအမံၤဒိၣ်နာ်က့ အမ့ၢ်ပှၤခံကလုာ်တကလုာ်ဒီးအပိာ်ခွါလီၤနာ်က့ဒီး အတၢ်ဆိကမိၣ်လီၤပိာ်မုၣ်နာ်က့ အမၤလိဝဲဒၣ်တၢ်ကူၣ်ဘၣ်ကူၣ်သ့တုၤလၢကဲထီၣ်ဝဲဒၣ် doctor ဒီးအဝဲဒၣ်အဲၣ်ဘၣ်ဝဲဒၣ် မုၢ်ဂဲၤဒိတဲမိနံၣ်ဒါဒိၣ်မး, ဒီးဖဲလၢ ခါအံၤလီၤ လၢတၢ်မၤဖျါထီၣ်က့ၤ အဝဲဒၣ်မုၢ်ဂဲၤဒိတဂၤအတၢ်မူးတၢ်ရၢ်န့ၣ် အဝဲကိးဃီၤဝဲဒၣ် စဲတဂၤဒီးအပီၢ်ရီတဂၤ, ဒီးသံကွၢ်သံကွၢ်န့ၣ် အဝဲတၢ်ကတိၤကတိၤကတိၤတၢ် တဒ်သိးအလီၢ်ဘၣ်နၤ, ကတိၤတဘျီတမျိုးလီၤအဃိသတးန့ၣ် သရၣ်ဖးဒိၣ် อาจารย์ยิ่งศักดิ์ န့ၣ် အဝဲတဲကတၢၢ်က့ၤတၢ်ဂ့ၢ်တထံၣ်, နတနာ်ယၤ တၢ်မ့ၢ်တၢ်တီန့ၣ်အိၣ်ဝဲဒၣ်လၢ တၢ်ဒဲးဘးအဘူးအလဲန့ၣ်အိၣ်ဝဲဒၣ်လီၤ. နမၤတၢ်ဝဲန့ၣ် နကဘၣ်တူၢ်တၢ်ဝဲန့ၣ်လီၤ. တုၤဖဲန့ၣ်လီၤ သရၣ်ဖးဒိၣ် ยิ่งศักดิ์ န့ၣ် ဘၣ်တၢ်နီဟးထီၣ်ကွံာ်အီၤလၢ TV အ line အမံၤဒိၣ်တ line တၢ်တဟ့ၣ်ကတိၤလၢအတၢ်လၢၤဘၣ်, အခီပညီပှၤနီဟးထီၣ် direct ထံၣ်ဃီ, ပသ့ၣ်ညါဝဲဒၣ်တဘျီဃီလၢ ပှၤမၤတၢ်ကမၣ်သ့ၣ်တဖၣ်န့ၣ် အကျိၣ်အစ့နၢၤအစိကမီၤဒိၣ်နီၢ်ကီၢ်, သရၣ်တဂၤလၢအသိၣ်လိတ့ၢ်လံတၢ်ပတီၢ်လၢ doctor ဟဲကတိၤလီၤတၢ်န့ၣ် ဘၣ်တၢ်နီဟးထီၣ်ကွံာ်အီၤလၢတၢ်ကစီၣ်အလဲ, ခီပညီတန့ၢ်တူၢ်ငါဘၣ်လၢၤဘၣ်. အစ့လါဒုး ဆံးအါလဲၣ် တလါပှဲၤကလီၢ်လဲၣ်ဒုး ပတသ့ၣ်ညါဘၣ်. သနာ်က့ဘၣ်တၢ်နီဟးထီၣ်ကွံာ်အီၤ, အဝဲဒၣ်န့ၣ် မ့ၢ်တၢ်ဂ့ၢ်တခါလၢ ဖံနူ ကၣ်ဆၣ်နာ်က့သ့ၣ်ဂ့ၤ ပလီၢ်အသးဒိၣ်မးန့ၣ်လီၤ. တၢ်ပာ်ဖျါထီၣ်ခံမံၤတမံၤကဒီးလၢတနံၤညါနီၤ, ပကတဲမးလၢ update သ့သ့လီၤနီၤ, ယတၢ်အၢၣ်လီၤလၢပှၤတနီၤကွၢ်တကဲဘၣ်လိၣ်ဘၣ်, လီၤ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 , တကတၢၢ်နီတဘျီဘၣ်. အဝဲဒၣ်အံၤမ့ၢ်တၢ်ဒုး ဒီပုၢ်ဝဲၢ် မ့ၢ်တၢ်ဒုးတခါလၢ ကမၤနၢၤဝဲ တၢ်ဆီၣ်တံၢ်ဆီၣ်ဘၢဒီးတၢ်စိတၢ်ကမီၤလၢအဒိၣ်လၢအကျၢၢ်တံၢ်တ့ၢ်လံကီၢ်ကၠီၣ်တဲၣ်န့ၣ်, ကီၢ်ကၠီၣ်တဲၣ်ကန့ၢ်က့ၤတၢ်ထံသီတုၤသီန့ၣ်, ပှၤတဒူၣ်န့ၣ် ဘၣ်လဲၤဝဲဒၣ်လၢတၢ်ဂ့ၢ်လၢအမ့ၢ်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  မုၢ်ဂဲၤဒိ တဲမိနံၣ်ဒါတၢ်ဂ့ၢ်န့ၣ် ကဘၣ်တၢ်ကွဲးနီၣ်အီၤလၢတၢ်စံၣ်စိၤတဲစိၤလၢအဒုးထူၣ်ဖျဲးထီၣ်က့ၤပှၤကီၢ်ကၠီၣ်တဲၣ်ဖိခဲလၢာ်ခဲဆ့ လၢတၢ်ဆီၣ်တံၢ်မၤနၢၤ, နခိးကွၢ်ဒီပုၢ်ဝဲၢ်, ကဘၣ်တၢ်ကွဲးနီၣ်ဒီး ကဘၣ်တၢ်သိၣ်လိအီၤလၢ university လၢကီၢ်ကၠီၣ်တဲၣ်ပူၤဒီတဘ့ၣ်လၢအဘၣ်ဃးလၢတၢ်ပၢတၢ်ပြး ဒီးထံရူၢ်ကီၢ်သဲးအပူၤ လီၤတံၢ် ပှၤတဒူၣ်မၤတၢ်အံၤ တမ့ၢ်ပှၤယိယိဘၣ်နီၤ, ဒီး သရၣ်ဖးဒိၣ်ပၢ်ထ့ၣ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, ဘၣ်မတၤဒုလဲၣ် ม.รังสิต နီၤ University รังสิต အ University န့ၣ် အအဲၣ်ဝဲဒၣ်မုၢ်ဂဲၤဒိတဲမိန့ၣ်ဒိၣ်မး ဒီးအဝဲဒၣ်သးဘၣ်ဒိဘၣ်ထံးဝဲဒၣ်လၢတဒိးန့ၢ်တၢ်ထံသီတုၤသီဘၣ်, ဒီးအဝဲကျဲးစၢးထုးထီၣ်ကျိၣ်စ့စ့ၢ်ကီးဒီးပှၤဂုၤပှၤဂၤလၢဆီၣ်ထွဲအိၣ်စ့ၢ်ကီး, ဒီး ဟံၣ်တဖျၢၣ်လၢပကိးလၢမုၢ်တၢ်ကပီၤဟံၣ် လၢအသ့ၣ်ညါဝဲဒၣ်ဒီး တဲမိန့ၢ်ဒၣ် ဒီးအပၢ်လၢအနီၢ်ဆံးဆံးခါလံ, အဝဲမုၢ်ဂဲၤဒိတဂၤနီၢ်ဆံးခါလံန့ၣ် မ့မ့ၢ်လၢ University ม.รังสิต နီၤ ပကိးမး တဲဝဲဒၣ် မ့ၢ်ပဖိမုၣ်တဂၤလၢအနၢ်လိၤဒိၣ်မးန့ၣ်လီၤ. တဲဝဲဒၣ် မ့ၢ်ပဖိမုၣ်, တဲမိန့ၢ်ဒၣ်မ့ၢ်ဖိမုၣ်, မ့ၢ်ဝဲဒၣ် University အဖိမုၣ်တဂၤလၢအနၢ်လိၤဒီး တဃုတၢ်ဘျုးတၢ်ဖှိၣ် ဒီးတအဲၣ်လီၤအကစၢ်သးဘၣ် ကွၢ်တၢ်လၢပှၤအဂၤအဂီၢ်ထီဘိန့ၣ်လီၤ. ဒီးအဝဲဒၣ်အဲၣ်တၢ်ဖံးလိမၤလိတုၤဒၣ်လဲာ်ဖျိထီၣ်ဝဲ, အဝဲဒၣ်န့ၣ် ဖျိထီၣ်ဝဲ college, university မး တမ့ၢ် college ဘၣ် university ဝံၤဘျီန့ၣ် အဝဲစဲးမၤလိကဒီးဝဲ master, master န့ၣ် ကၠီၣ်တဲၣ်ကျီၢ်န့ၣ် ပရိယါထိနီၤ, ပရိယါထိန့ၣ် ဘူးကဖျိလံ. တၢ်တဂ့ၢ်တခါအံၤအဃိသတးန့ၣ် University ม.รังสิต န့ၣ် အသးတမုာ်ဘၣ်. ခီဖျိလၢအမ့ၢ်သံဒီးသံဒၣ်ဝဲလိၤလိၤ, မ့ၢ်လီၤတဲာ်သံဒီးလီၤတဲာ်သံဒၣ်ဝဲ, ဘၣ်မတၤလၢတၢ်အူးဘၢအဂ့ၢ်အကျိၤတဘၢဘၢခီၣ်ညါ မ့ၢ်ပှၤလၢအမံၤဒိၣ်သၣ်တုၤ, မ့ၢ်ပှၤလၢအမၤဘူၣ်မၤဘါတၢ်, မၤစၢၤပှၤဖိၣ်ဃဲမုၣ်ကမဲ, မၤစၢၤပှၤဖှီၣ်ပှၤယာ် ဒီဒူၣ်ဒီထၢဒီး ဘၣ်မတၤဒ်လဲၣ် အတၢ်သံန့ၣ် ဘၣ်လဲၤကလီကလီလဲၣ်န့ၣ် အဝဲဒၣ်န့ၣ် รังสิต အ university ပာ်ဖျါထီၣ်ဝဲဒၣ်လၢပတူၢ်တန့ၢ်ဘၣ်အဃိသတးန့ၣ် ပဂဲၤဆၢထၢၣ်စ့ၢ်ကီးန့ၣ်လီၤ. အကတၢၢ်တမံၤ, တၢ်ဂ့ၢ်န့ၣ် အကကဲသးကိးမံၤလီၤနီၤ. တနံၤတနံၤန့ၣ် တမ့ၢ်လၢတၢ်ကစီၣ်ယိယိဖိဘၣ်, တၢ်ဂ့ၢ်မ့ၢ်အိၣ်ထီၣ်သးန့ၣ် အဝဲဒၣ် บ้านพระอาทิตย์ မ့ၢ်ဂ့ၤ, อาจารย์ปานเทพ မ့ၢ်ဂ့ၤ ကဟဲပာ်ဖျါထီၣ်ဝဲဒၣ်, ဒီးယကဟဲတဲဂုာ်ဒီပုၢ်ဝဲၢ် တ step တ step ဒ်သိးလၢယတဲန့ၣ် အဝဲသ့ၣ်မၤတၢ်ဒ်လၢတၢ်မတၤဒုအဃိလဲၣ်, ဒ်သိးလၢ ပှၤလၢ ဟီၣ်ခိၣ်ဒီဘ့ၣ်ပှၤကီၢ်ကၠီၣ်တဲၣ်ပူၤခဲလၢာ် ကထံၣ်ဝဲစဲစဲဒၣ်ဝဲလၢ အဂ့ၢ်အကျိၤဖျါထီၣ်တၢ်မ့ၢ်တၢ်တီဝဲ တမ့ၢ်တၢ်ကးကီၢ်ဘၣ်, မ့ၢ်တၢ်လၢအနီၢ်နီၢ်, တမ့ၢ်တၢ်သူတၢ်စိတၢ်ကမီၤဒီးကၠိတံၢ်ဘၣ်, ဘၣ်ဆၣ်မ့ၢ်တၢ်ဖျိဖျိဖျါဖျါလၢ ပှၤယိၤကီၢ်ဖိကိးဂၤဒဲး ကြၢးဒိးန့ၢ်ဝဲဒၣ်န့ၣ်လီၤ. ပကတဲမးဒ်န့ၣ် ဒီး ကတၢၢ်တခါန့ၣ် မ့ၢ်ဝဲဒၣ် โทรศัพท์ phone တဖျၢၣ်လၢ တဲမိန့ၢ်ဒါတၢ် မ့မ့ၢ်အစံးကၣ်ဒုးတမ့ၢ်လၢၤဘၣ်မး ပကတဲလိၤလိၤပှၤ DSI မၤကွၢ်အစုဒီး DAA လဲၤကၠီလံသ့ၣ်ညါ မတၤတဂၤဖီၣ် phone ဖျၢၣ် ဖီၣ် phone ပှၤဖီၣ်ပှဲၤဂၤလဲၣ် အသ့ၣ်ညါဝဲလၢ တၢ်လၢ iPhone မ့ၢ်ပှၤလီၤပျံၤဒိၣ်မး အဘၣ်ဃးလၢ iCloud လၢ နကငါန့ၢ် တၢ်လီၢ်တကဝီၤလၢနကလဲၤပာ်ဃာ်န memory တအိၣ်လၢနစံးကၣ် န memory လၢ phone ပူၤတအိၣ်ဘၣ်. နဘၣ်လဲၤငါန့ၢ်တၢ်လီၢ်တခါ အခီပညီပှၤထူးသံကွံာ်နတၢ်ခဲလၢာ်ခဲဆ့ ဘၣ်ဆၣ်သနာ်က့ တၢ်တခါန့ၣ် အိၣ်တ့ၢ်ဝဲဒံး ပှၤနုာ်ဃီၤထူးသံနာ်က့ နကိးကဒါက့ၤန့ၢ်ဒံး. အဝဲဒၣ်န့ၣ် သရၣ်ဖးဒိၣ်ပၢ်ထ့ၣ်တဲဝဲ ပကိးကဒါန့ၢ်က့ၤဝဲဒၣ် တၢ်ဂီၤဒီး video ခဲလၢာ်ပာ်ဖှိၣ်န့ၣ် အဘ့ၣ် ကၠီၣ်တဲၣ်ကိးဝဲ 40,000 กว่าภาพ အဘ့ၣ် 400,000 ဘျဲၣ်ဘျဲၣ်ဃၣ်ဃၣ် ဒီးတၢ်မ့ၢ်တၢ်တီန့ၣ် ပကိးကဒါက့ၤလၢ ดาวเทียม န့ၣ် အန့ၢ်က့ၤဝဲဒၣ်ခဲလၢာ်ခဲဆ့လံ. အအံၤအိၣ်က့ၤလၢ DSI အစုပူၤန့ၣ်လီၤ. ဒီးတကးဒံးဘၣ် doctor တဂၤဒီးအညါဘီဘီၣ်လီၤ. အဝဲဘၣ်ဃးလၢမၤတၢ်လၢပကိးလၢ မဲာ်ထံကလး တမ့ၢ်ဘၣ် အဝဲဒၣ် နကွၢ်ပှၤမဲာ်ပှၤတၢ်ကတိၤသ့ၣ်တဖၣ်န့ၣ် ကၠီၣ်တဲၣ်ကိးဝဲ พฤติกรรมของมนุษย์ အဝဲဖျိထီၣ်ဝဲဒၣ်လၢထံချၢကီၢ်ချၢဒီး မ့ၢ်ပှၤလၢပှၤတူၢ်လိာ်အီၤသ့တဂၤ, ဘၣ်ဆၣ်ပှၤလၢအိၣ်လၢ ကဘီပူၤသ့ၣ်တဖၣ်ဒီးပှၤလၢ မ့ၢ်ပၢၤကီၢ်သ့ၣ်တဖၣ်တတူၢ်လိာ်ဘၣ်. နာ်က့ဟီၣ်ခိၣ်ဒီဘ့ၣ်ပာ်ဂၢၢ်ပာ်ကျၢၤဝဲလၢအမ့ၢ်ပှၤစဲးနီၣ် မ့ၢ်ဝဲဒၣ် doctor လၢ psychology တပၤ နကတိၤတၢ်န့ၣ် နလံၣ်တၢ် နလီတၢ် နကတိၤတၢ်မ့ၢ်တၢ်တီဧါ, အဝဲကွၢ်နမဲာ်န့ၣ် သ့ၣ်ညါဝဲတဘျီဃီ, ပာ်ဖျါထီၣ်သးတဘျီဃီ, အဝဲမၤလိဝဲတၢ်တခါန့ၣ် ယကိးတဘၣ်ယဘၣ်. ဒီး ခံမံၤတမံၤန့ၣ် တဲဝဲဒၣ် လၢဟီၣ်ခိၣ်ဒီဘ့ၣ်န့ၣ် ပှၤမံၤဒိၣ်ဝဲဒၣ်န့ၣ် သၢဂၤတဂၤ ကဟဲမၤစၢၤဝဲဒၣ် မုၢ်ဂဲၤဒိ တဲမိန့ၢ်ဒါအတၢ်ဂ့ၢ်, အဝဲန့ၣ်တလဲၤသုးတၢ်ဂ့ၢ်တလဲၤလီၤလၢန့ၣ်ဘၣ်, ကွၢ်ဝဲဒၣ်ပှၤအတၢ်ကတိၤဒီးပှၤမဲာ်သၣ်ဒီးကကိးထံၣ်ဝဲဒၣ်ဒီး ကသမံသမိးဝဲမ့ၢ်နလံၣ်တၢ် မ့ၢ်နလီတၢ်န့ၣ် အဖျါထီၣ်ခဲလၢာ်, ဒီးတကးဒံးဘၣ်န့ၣ် technology လၢအဖီၣ်ကွၢ်ဝဲဒၣ်နခိၣ်နူာ်န့ၣ် နကးကီၢ်ဧါ နကးကီၢ်ဧါန့ၣ် computer AI ထံၣ်အီၤ report န့ၢ်နၤ ပှၤတဂၤကးကီၢ်လီၤ. အတၢ်ကတိၤဒီး အခိၣ်နူာ်ဒီးအသးန့ၣ် တလူၤလိာ်သးဘၣ် တၢ်ဆိကမိၣ်န့ၣ် ကသိဝဲဒၣ်တဘျုးမခၣ်ညါ, ကသိထဲ AI န့ၣ် ပှၤတတူၢ်လိာ်ဒံးဘၣ်ဒီး ကိးဂီၤစ့ၢ်ကီးဒီးပှၤလၢ အအိၣ်ဒီး တၢ်ကူၣ်ဘၣ်ကူၣ်သ့လၢကီၢ်ချၢန့ၣ်တဂၤမ့ၢ် ပှၤအမဲရကၤဖိမ့ၢ်ပှၤမတၤဒုဖိလၢပတသ့ၣ်ညါဘၣ်. သနာ်က့ပၢ်ဒီး သရၣ်ဖးဒိၣ်လၢကီၢ်ကၠီၣ်တဲၣ်တဂၤဒီးလံ ဟဲနုာ်ဃီၤလၢ DSI ကိးအဝဲသ့ၣ်, DSI ဃုထၢအီၤလၢ အကမ့ၢ်ပှၤလၢကပဲာ်ထံနီၤဖး ပှၤတဂၤဒီးတဂၤ တၢ်စံးကတိၤဖီခိၣ်န့ၣ် မ့ၢ်အကတိၤတၢ်မ့ၢ်တၢ်တီ တမ့ၢ်တၢ်မ့ၢ်တၢ်တီဧါ, ထိၣ်သတြီၤဒီး computer တပျၢ်ကဒီး, အဝဲမ့ၢ်တၢ်ကစီၣ်လၢအသီတခါမၤဝဲကဘၢကဘၢဒီး ဒီပုၢ်ဝဲၢ်နီၤ, မ့ၢ်ကွၢ်မ့ၢ်တကဲဘၣ် ဘၣ်ဆၣ်သနာ်က့ ယက update ထီဘိတၢ်ကစီၣ်မ့ၢ်ပာ်ဖျါထီၣ်ကိးမုၢ်နံၤဒဲး, ဘၣ်မတၤဒ်လဲၣ်, ပှၤတဒူၣ်အံၤဂဲၤဆၢထၢၣ်လၢတၢ်မ့ၢ်တၢ်တီအဖီခိၣ်လၢ ကတပြၢဒီးပဒိၣ်တၢ်စိတၢ်ကမီၤ, တမ့ၢ်ပဒိၣ်ဘၣ်, ကတပြၢဒီးပှၤဒိၣ်စိဒိၣ်ကမီၤလၢ ကီၢ်ကၠီၣ်တဲၣ်ပူၤသ့ၣ်တဖၣ်လၢပှၤထီၣ်ဘူးအီၤတဘူၣ်ဘၣ်. အဝဲအံၤ ကဘၣ်လဲၤဝဲလၢအဂ့ၢ်ကျိၤအိၣ်ဒီးတၢ်အုၣ်ကီၤသးခဲလၢာ်ခဲဆ့ ထံချၢကီၢ်ချၢ, သနာ်က့ကဘၣ်ဆဲးဆဲးထူလီၤမံၤလၢ မ့ၢ်တၢ်မ့ၢ်တၢ်တီလီၤန့ၣ်မးန့ၣ် ပှၤကၠိဝံဂီၤသူတၢ်ဟိရ့ပူၤ အခွဲးယာ်အိၣ်ဝဲန့ၣ်လီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ဘၣ်မုၢ်ကုၢ်ဖှံ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.